တနံၤအံၤမ့ၢ်ယဖိမုၣ်ဒီးအ birthday မ့ၢ် အ birthday န့ၣ် ကဘၣ် 24 သီမ့ၢ် နတနံၤအံၤအဝဲ celebrate ဝဲဒၣ်သကိး လၢအမ့ၢ်ပှၤကညီဖိတကလုာ် လၢပှၤကညီဖိ ခဲမုၢ်ဆ့ၣ်န့ၣ် ဒီးခဲကနံၣ်န့ၣ် အဝဲကမၤဝဲဒၣ်အသကိးလၢကီၢ်လီၤဝါပၢ် တဲဝဲဒၣ် အသကိးလၢကီၢ်လီၤဝါကဒုးအီၣ် pizza မ့ၢ်သကိးလၢပှၤကညီပၢ်ဒုးအီၣ်ကွ့တံၢ်အီၤ ဒီးယဲယလဲၤခးလံ ယဟဲက့ၤတုၤဒီး ယအီၣ်ပှၤဝါက့ၤက့ၤ တစဲးကျိး စဲးကျိး ကဲ ဒီပုၢ်ဒီဝဲၢ်သ့ၣ်နီၤ အဝဲအံၤန့ၣ် မ့ၢ်ဒၣ်ယဖိမုၣ်ဒီးအ birthday ပှဲၤဒၣ် ယဖိသဒါမ့ၢ် ပှဲၤဒၣ် 20, 20 လံ, ဃးဃးဃး 20 လံဝဲနီၤ, 30, လံ video လၢယလဲၤခးလံဟဲက့ၤတုၤဒီး ယကအီၣ်ဂ့ၤဒီး ကွ့တံၢ်အီၤလီၤနီၤ, အဝဲ ယမါမၤပာ်န့ၢ်ကွ့တံၢ်အီၤလီၤ ယကဘၣ်အီၣ်လီၤ, ဒီပုၢ်ဒီဝဲၢ်သ့ၣ်, ကဲ ဒီပုၢ်ဒီဝဲၢ်သ့ၣ် လဲၤခးလံဝံၤလံ ဟဲက့ၤတုၤ ကယါကွ့တံၢ်အီၤလီၤလၢ လၢ Mister ကီၢ်ကီၢ်တကဲဘၣ် ကၢ်ခံဘီလီၤ ဃိလံဝံၤလံ, အီၣ်လီၤနီၤ သ့ၣ်ညါဒုး ကဲ ဒီပုၢ်ဒီဝဲၢ်သ့ၣ် သ့ၣ်ညါဒုး ဒွးလီၤ ကွဲတံၢ်အီၤ ကွဲတံၢ်အီၤ, ဟါ, ဘၣ်ယွၤနီၤ, ကဲ ဘၣ်ယွၤသးဘိ စံးဘျုးယွၤဒိၣ်မး, ကစၢ်ဘျုးဖှိၣ်ဃိဒီး အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဂ့ၤဂ့ၤအဃိသတးဒီး စံးဘျုးယွၤဒိၣ်မးလီၤ. ဒီးကတီၢ်နၣ်ရံၣ် မ့ၢ်လၢယွၤအဘျုးအဖှိၣ်ဃိဒီး ဒိးန့ၢ်တၢ်အီၣ်တၢ်အီလၢအိၣ်ကတဲာ်ကတီၤသးလၢ စးနီၢ်ခိၣ်လၢအမ့ၢ်ဝဲဒၣ်ကွ့တံၢ်အီၤလီၤ. သုမ့ၢ်ပဟ့ၣ်ထီၣ်ဒီးကစၢ်ကဆိၣ်ဂ့ၤ တၢ်အီၣ်တၢ်အီပကဲထီၣ်သုထံကညါဂံၢ်ဘါလၢပှဲၤ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ခီဖျိလၢယွၤအတၢ်ဆိၣ်ဂ့ၤကဲထီၣ်ဒီးမၤစၢၤဆိၣ်ဂ့ၤတၢ်အီၣ်ဒီးဆိၣ်ဂ့ၤပဝဲဒၣ်လၢကစၢ်ယ့ၣ်ၡူးခရံာ်မံၤဃ့ဒီးပၢ်မုၢ်စီဆှံယွၤကစၢ်ဧၢ, အၤမ့ၣ်. ဒွးလီၤ, ဟဲ ဘၣ်လိၣ်တဲဖးဒိၣ်လၢ ညီနုၢ်လၢ ညီနုၢ်လၢကိးသူမငိ လဲၤခးလံဟဲက့ၤတုၤဘျီဒီး ပှၤဒုးအီၣ်ဘၣ်လၢ ကွ့တံၢ်အီၤဒီး အဃိသတးန့ၣ် ပဘၣ်အီၣ်ဝဲကွ့တံၢ်အီၤန့ၣ်နီၤ, မၤမူသးကမူၣ်ဘၣ်န့ၣ် မ့ၢ်ဧါ, ဒီးအမူသးဖးဒိၣ်ဒီး ဒီးပမ့ၢ်လဲၤဘ့အီၣ်မူသးဒီး နလဲၤဝဲနဟဲက့ၤနမဲာ်ကဖုးနါကဖုးလၢ ပမ့ၢ်လဲၤဘ့ဘူးလၢၤဝဲလဲၣ်န့ၣ် ကဲ ဒီပုၢ်ဒီဝဲၢ်သ့ၣ်ဧၢ, အီၣ်ကွ့တံၢ်အီၤလံ, ယသးဆၢ, ပနီၣ်ကဲဆံး, ဟဲကၠီဃီ, အနၢ်တဂ့ၤ, ကွ့တံၢ်အီၤတခွါခွါအါယၤမး ဒီပုၢ်ဝဲၢ်သ့ၣ်, ဝဲဒၣ်ဖးမဲ, ပှၤအံၤ, လၢဟီၣ်လၢ, ကဲလၢ ဝံတဲ, organic လီၤဝဲ ကစၢ်သူၣ်လဲၤလဲၤ organic organic ဧါ, ကစၢ်သူၣ်လဲၤလဲၤလီၤဝဲ, လိၣ်လီၤအီကဲ, အဖီဟးအီၣ်ဝံၤဘၣ်နီၤ, ဒီးတကျၢၤပှၤမုၢ်ဘှီနီၤကဲဝဲ ပှၤမုၢ်ဘှီကဆိကမိၣ်ဖဲဒၣ်လၢခးလံဂၤ, မ့ၢ်တၢ်ဂ့ၤတၢ်ဝါဘၣ်ဟဲက့ၤနီၣ်တံၢ်လၢၤန့ၣ် တၢ်ခဲအီၤလၢကွ့တံၢ်ဝံၤ, တၢ်ခဲပှၤဘၣ်နီၤအီၣ်ဝဲတတဲာ်ဖိဒီး, နဝဲမးထွဲးဒံး, ဒီးတၢ်မုၢ်ဘှီလၢဟဲဒီး, သရၣ်ဖီန့ၣ်, တၢ်ခဲအံၤ နဝဲမးန့ၢ်ဘၣ်, နဝဲသုတိၢ်ထီၣ်ဘၣ်န့ၣ် တီဘၣ်ဒီး, နဝဲလီၤ တၢ်တခါအံၤဒီးယၤန့ၣ်ဘၣ်, ယအီၣ်ဝံၤမး, ယအီၣ်ဝံၤ, ယအီၣ်ဝံၤ, နာ်က့ယမ့ၢ်အီၣ်ယသီဟံၣ်ခါမးမးဘၣ်မတၤလၢယ, ယအီၣ်တဝံၤမး, အီၣ်ကသုကၢလၢဆီကံဘံၣ်, ကီးမီနီၤ. ကီၢ်သူတဲကမၤပှဲၤယၤ, အဝဲတဘျဲဘၣ်တဖးဘၣ်, ဝဲ, ခဲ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 န့ၣ်, မၤဝဲ, မ့ၢ်ကဟဲပှၤတဲဘူၣ်ဧါ, မ့ၢ် မုၢ်သးဟး ယကွၢ်ကမ့ၢ်လၢန company လီၤ. ပနီၣ်သီလၢ အနံၣ်ညါ ကိၣ်တယိာ်ဂၤ ဒူၣ်က့ၤဒီးဆညါတအိၣ်ဘၣ်ဟါ, လၢလူၢ်ထံလီၤဒီး ညါဝဲ တဘျီ နၤလီၤ. ဘၣ်မနုၤကထံၣ်ဝဲတမၤကျဲကျီဝဲလၢအီၣ်ထံဘၣ်လၢအထံလၢ ဝဲ မ့ၢ်က့ၤဂီၤက့ၤတၢ်န့ၣ် နီၢ်ဘိဘျဲၣ် နီၢ်ဘိဘျဲၣ်တၢ်ညါဟါ ယပာ်လၢမၤနီၢ်လီၤ. လၢပၢ်နၢ်ကိၣ်ဟဲဟဲထံန့ၣ် ဖဲနီၣ်ဝံၣ်ဘျီပှၤတပာ်န့ၣ်လၢၤဒီး လၢတၢ်မၤလီၢ် ကိၣ်ဟဲ ကိၣ်ဟဲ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  ကလီၤဘၣ်ဆါကိၣ် snack ဘူၣ်ဖးထီဘၣ်ထီဂီၤဂီၤ ပာ်လီၤလၢၤဘၣ် ပာ်လီၤဝဲလၢၤဘၣ် ဘၣ်တၢ်လၢ် ဘၣ်တၢ်လၢ် order တတုၤဘၣ် ယတဆဲးကွၢ်ပှၤကဲထံၣ်ဒီး လဲၤခးကျါ comment န့ၣ်ယၤဒီး ဆဲးယိာ် ဆဲးယိာ် ဆဲးဘၣ်လၢန့ၣ် မၤသးမၤနီၤ နဘၣ်သၢ အခွဲးလၢနဝဲကိၣ်တယိာ်ယံာ်လံဒီး ဝဲပမၤပ့ၤပိာ်ဒီးပလံၣ်ခါန့ၣ် ကိၣ်တယိာ်ဘိလီၤဘျဲၣ်လၢဒီး ဝဲဒီးပှၤကရီဝဲန့ၣ်တထီၣ် အဝဲမကမၤဝဲ မၤလၢၤဘၣ် နမၤယါနအီၣ်ရၣ်ပသ့ၣ်ညါအံၤဒီး မတၤလဲၣ် ဖိလၢအသ့ၣ်ဟဲယီၤ သုမူခါလဲၣ် အဆ့ၣ် ဒ်ယဲ ပှၤဘျၢၣ်ညါတခွးအီၣ်တဂၤဃီ ကၠီ တအီၣ်ဘၣ်နီတဂၤဘၣ် တ့ၢ်သုဝဲကၠီ တ့ၢ်သု ဝဲတနံၤညါပတဟးလဲၤအီၤဒ်နီၤတံၢ် ယလဲၤလံအဘျီ ခီသုဝဲခီလၢခိၣ်လၢ တၢ်ခုၣ်ဝဲကတီၤမံလၢကါဒိၣ်န့ၣ် န့ၣ်ဘၣ် ဒီးမဟါကမနၤနသရၣ်နၤသးလဲၣ် ပမ့ၢ်အိၣ်ခိးဘၣ်ဒ်အသုလၢကါဝဲ တံၢ်အသုဝဲလီၤ တၢ်သးကန့ၣ်ဘျီ ပှၤန့ၣ်ပှၤကဲပှၤန့ၣ် မံဘၣ်ပသ့ဘၣ်ပှၤန့ၣ် မၤဒ် အီၣ်တခါ ဒီးဟးဘၣ်အီၣ် ဒီမုၣ်ဒီကိးသ့ၣ်ဧၢ, အီၣ်တကိးလံ ဝံၣ်မး. ကွဲးတယုၢ်, နအီၣ်ဘျဲနီတဘျီဘၣ်. ဖိသၣ်ဘၣ်နအီၣ်ဝံၣ်မး, တၢ်မ့ၢ်တမံလီၤ, နကိးဘၣ်ယၤကိၣ်ဒံး ပှၤဝံၣ် ပှၤဝံၣ်န့ၣ် ပှၤမၤလၢ ပှၤကးနီၤ, နဘၣ်မၤတခွါဝံၤတခွါ တခွါတခွါ ကဘဲၣ်. မၤသ့ဘၣ်မၤပှၤစု, ဘၣ်ပာ်လီၤပှၤစု, မၤမံပှၤစု. ကိၣ်ဒံးဘိနမၤ မၤမၤလၢတခွါဘျီဃီလီၤမး, နမၤတခွါဘၣ် နမၤဒီကိၣ်လိၣ်ဒီဘျီ အဝဲကဲဘိနထုးန့ၣ်ဘျီ, တကးခီနီဘၣ်, နမၤဒီကိၣ်လိၣ်နထုးအီၤန့ၣ်လၢၤဘၣ်. န ထံၣ်လီၤလၢခွါဖးဒိၣ်ဘျီဘျီ, ဘၣ်မၤကဲမး, ခွါတပှၢ်ဖးဒိၣ်န့ၣ်. ကီဝဲဒၣ်ဟီ, မၤ ယလဲၤကွ့တ့ၢ်ရၢဟဲအီၣ်ဒံး. အဘိၣ်ဃဲန့ၣ်, အကမူၣ် နဘၣ်ချီထံမး, ချီထံနဘၣ်ပ့ၤန့ၣ်လီၤလၢထံကျါမး. ဝဲတၢ်ကိးထီၣ်မးထီၣ်မးဝဲ. အဝဲန့ၣ်အစဲးဝဲလၢတၢ်ခါမး, ယကီၢ်ဆါဝဲသးလီၤ, သ့ၣ်ညါလီၤတံၢ်ဒံးဘၣ်. ယစဲးလၢတၢ်ခါအံၤ, တၢ်ခါမး ပအီၣ်ကဲဒံး, တၢ်ခါကွၢ် ဖါထၢမး, ဖါထၢလၢကကွ့တ့ၢ် လၢတၢ်ခါ အထံမ့ၢ်, အထံသူမးဝဲ, အဝဲလဲၤတၢ်လီၤကျီၢ်ညၣ်ပိၢ်မး. ကွ့တ့ၢ်န့ၣ်အိၣ်အမျိုးမျိုးကလုာ်လီၤမး, ပှၤအီၣ်ဝံၣ်လၢကွ့တ့ၢ်ရၢမးလီၤ, အီၣ် order အဝံၣ်မး, မၤဒၣ်မၤခွါသၢ, တမၤန့ၣ် တအီၣ်န့ၣ်တနုာ်ဘၣ်ဒီး, မၤစဲကျိး, အတလံသီမံဝဲ, အတလံသီမံဝဲ, ကၠိလီၤဘဲလၢဒဲး နီၢ်ပှဲၤလံသီမံတနံၤ, ဟါ, စဲကျိးလဲၣ်, ကီလံ အဝံၣ်ကီးမး အဝဲ, ဖီတဂၤလံ, တၢ်တဂၤလီၤ. တၢ်တဂၤလီၤ, သ့ၣ်ညါဒုး, တၢ်တဂၤဒုး, ယသ့ၣ်တနၤခါ, ဟး, လဲၤလဲၤ, တၢ်ခါယလဲၤမုာ်, အဒ့ဒိၣ်ယဲ, တၢ်ဟးဘၣ်ခးတဂၤထံခးတဘၣ်, လၢပတၢ်လီၤ. ခါန့ၣ်နီတဘ့ၣ်ဘၣ်, တဟါအံၤပခးခံတဂၤဆံးဂၤဆံးခးတဘၣ်လီၤ, လၢပျီကတ့ၢ်, ဒီဂီၢ်ဒီး, ယံာ်ယံာ်ဒီး, ယံာ်ယံာ်ဒီးခးဘၣ်ဝဲလီၤ. ကဲ ဒီပုၢ်ဒီဝဲၢ်သ့ၣ်, ပကမၤပှဲၤလီၤနီၤ တၢ်ဂီၤမူ, အီၣ်တဂၤတခွါလီၤ, နီၢ်တၢ်ဝဲမၤဝဲခွါခွါဖးဒိၣ်ဒီး, လၢခွါလီၤနီၤ, လၢခွါလီၤ, တၢ်ဖိလီၤနီၤ ပဟ့ၣ်ဂံၢ်ဟ့ၣ်ဘါဘၣ်ခွါလၢခွါအီၣ်လၢခွါကၠိ, လၢခွါလၢခွါဖံ, ထံၣ်တၢ်မူလၢခံဘ့ၣ်နီၤ, ဘၣ်လဲၣ်နီၤ, ဘၣ်လၢထံၣ်တၢ်မူလၢခံတဘ့ၣ်နီၤ.